ဂီၤနံၤဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါလၢမ့ၢ်ဝဲဒၣ်လါ February အသီ 10 2023 အနံၤ, ပကဟဲ update လၢတၢ်ကစီၣ်စှၤထံၣ်ခံထံၣ်နီၤ လၢယပာ်လီၤဃာ်ဝဲဒၣ်လၢတၢ်ဂ့ၢ်ခိၣ်တီ တၢ်ဂီၤမဲာ်ညါပူၤအသိးန့ၣ်လီၤ. အဝဲဒၣ်တၢ်ကစီၣ်လၢယကွၢ်န့ၢ်အီၤဒ်န့ၣ် ယကပာ်လီၤဝဲဒၣ် link ဖဲ YouTube တၢ်ဂီၤမူ description န့ၣ် မ့ၢ်အဲၣ်ဒိးကွၢ်လဲၤကွၢ်ဝဲဒၣ်သ့န့ၣ်လီၤ. ဒီး comment မတၤမ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. တဲန့ၢ်လိာ်သးတၢ်ကစီၣ်ခံထံၣ်န့ၣ် ဒီပုၢ်ဝဲၢ် ပကကွၢ်သကိးဝဲဒၣ်ဖဲဖဲအံၤနီၤ ဘၣ်ဃးဒီး North Korea နီၤ လၢပသ့ၣ်ညါဝဲဒၣ်ကီၢ်ခိၣ်လၢမ့ၢ်ဝဲဒၣ် Kim Jong Un နီၤ အဝဲပာ်ဖျါန့ၢ်ပှၤ တၢ်ကစီၣ်ဖဲ 9 သီအနံၤန့ၣ် ဝဲဒၣ်အံၤဒီးအဖိမုၣ်ဒီးအသုးဒီးအသံၣ်ဒီးအတၢ်စုတၢ်ကဝဲၤဒီးကျိမုၢ်ကျိဖးဒိၣ် မျိုးမျိုး မံၤမံၤဒိၣ်ဒိၣ်ထၢနီၤ. ဒီးအဝဲဒၣ်န့ၣ်နီၤ ခီပညီတၢ်လၢ Kim Jong Un န့ၣ် အဝဲ တနံၤညါအံၤန့ၣ် မၤဝဲဒၣ် ခီပညီ celebration မုၢ်နံၤတခါမ့ၢ်နီၤ တၢ်သ့ၣ်နီၣ်ထီၣ်မုၢ်နံၤလၢ ခီပညီအဝဲ North Korea ပာ်ထီၣ်ဝဲဒၣ်အသုး ခီပညီဘၣ်ဃးလၢသုးတခါအံၤနီၤ အဝဲအိၣ်ဝဲဒၣ်နံၣ် 75 နံၣ်လံနီၤ စးထီၣ်လၢအဖုအစိၤမ့ၢ်နီၤ စးထီၣ်လၢအဖုအစိၤ ဒီးဖဲတၢ်ဂီၤပူၤန့ၣ်နီၤ ပကထံၣ်ဘၣ်ဝဲဒၣ် အဝဲကၤဝဲဒၣ်ဒီးဆ့ကၤသူသူ ခိၣ်ဖျီၣ်သူသူ အမါဒီးသူ အဖိဒီးသူနီၤ သူလဲၤလဲၤလီၤ. ဒီးခိၣ်နၢ်သ့ၣ်လၢအဂုၤအဂၤ ခိၣ်ဒိၣ်နၢ်ထီအပျဲၢ်သ့ၣ်တဖၣ်န့ၣ် တဘျုးဂၤနီၤ အခီပညီစံးဒၣ်န့ၣ် တဲဝဲဒၣ် အခိၣ်ဖျီၣ်သူဒီးအဆ့ကၤသူန့ၣ် တဲဝဲဒၣ် မ့ၢ်ဝဲဒၣ်အဖုဒ်သိးလၢညါကအု အဖုန့ၣ် ဒုးအိၣ်ထီၣ်ဝဲဒၣ် North Korea အသုးနီၤ သုးသ့ၣ်သ့ၣ်တဖၣ်အံၤ ပှဲၤဒၣ် 75 နံၣ် ဘျီဒီးအဝဲလီၤလၢ အကစၢ်စိၤခဲအံၤ မုၢ်နံၤတနံၤညါအံၤ မၤဝဲဒၣ် တၢ်သ့ၣ်နီၣ်ထီၣ်မုၢ်နံၤနီၤ celebration မုၢ်နံၤဒိၣ်မုၢ်နံၤထီဒ်သိးပတဲအသိးန့ၣ် ဒီးပာ်ဖျါထီၣ်ဝဲဒၣ်ဒီးအမါ ပာ်ဖျါထီၣ်ဝဲဒၣ်ဒီးအဖိမုၣ်န့ၣ်လီၤ. ခီပညီခိၣ်ဖျီၣ်သူ ဆ့ကၤသူအခီပညီန့ၣ် မ့ၢ်ဝဲဒၣ် တၢ်သ့ၣ်နီၣ်ထီၣ်က့ၤဝဲဒၣ်အဖုလၢဒုးအိၣ်ထီၣ်ဝဲဒၣ် အဝဲဒၣ် North Korea အသုးအသံၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ် သုးမုၢ်သံၣ်ဘိသ့ၣ်တဖၣ်အဂ့ၢ်န့ၣ်လီၤ. ဒီး ဖဲဖဲန့ၣ် ပာ်ဖျါထီၣ်ဝဲဒၣ်ဒီးတၢ်စုတၢ်ကဝဲၤ ပာ်ဖျါထီၣ်ဝဲဒၣ်ဒီးအကျိဖးဒိၣ်နီၤ ကျိဖးဒိၣ်လၢ ပတဲလဲၣ် ICBM ကျိဖးဒိၣ်လၢအပာ်တရံးဝဲဒၣ်ဟီၣ်ခိၣ်ဝးတရၢန့ၣ်မ့ၢ်နီၤ အိၣ်လၢအကၢ်ခး အိၣ်လၢအကီၢ် အိၣ်လၢမုၢ်ထီၣ်ခးဆူမုၢ်နုာ်တုၤနီၤ န့ၣ်န့ၢ်ဝဲဒၣ် ခါန့ၣ်နီၤ 17 ဖျၢၣ်န့ၣ်လီၤ. အသးတၢ်အိၣ် ခဲခဲအံၤ 17 ဖျၢၣ်န့ၣ်လီၤ. အဝဲန့ၣ် Kim Jong Un ပာ်ဖျါဝဲဒၣ် ဒီးတကတီၢ်ဃီဒီးအဖိမုၣ်လၢအမံၤဝဲဒၣ် Kim Jong Il နီၤ Kim Jong Il န့ၣ် အသးအိၣ်ဝဲဒၣ်နံၣ် 10 လီၤနီၤ တမ့ၢ်လၢအနီၢ်ဒိၣ်ပသ့ဘၣ်နီၤ ဒီးဒိၣ်တၢ်ဂ့ၤမး ဖိမုၣ်ဖိတဂၤန့ၣ်နီၤ အမါဒီးဒိၣ်တၢ်ဂ့ၤ အဖိဒီးဒိၣ်တၢ်ဂ့ၤနီၤ အကစၢ်ဒီးဒိၣ်တၢ်ဂ့ၤနီၤ Kim Jong Un နာ်က့ဒီးဒိၣ်တၢ်ဂ့ၤကလီၤ ဒီးန့ၣ် အဝဲဒိၣ်တၢ်ဂ့ၤဒီဒၢလီၤဒီးအမဲာ်သၣ်န့ၣ် ကွၢ်လီၤဂာ်လိာ်သးန့ၣ် ခွဲးတဘၣ်ယံၤဘၣ်. ဒီးအဖိမုၣ်တဂၤန့ၣ် ပာ်ဖျါဝဲဒၣ်လၢအပူၤကွံာ်တဘျီခံဘျီလံနီၤ ဒ်သိးပတဲန့ၣ် အနီၢ်ကီၢ်န့ၣ် Kim Jong Un န့ၣ် အဖိအိၣ်ဝဲဒၣ်သၢဂၤမ့ၢ်နီၤ နာ်က့လၢအဂၤကျါဒၣ်အဆံးဒံး နပာ်ဖျါဆိပာ်စၢၤဝဲလၢအဒိၣ်ကတၢၢ်တဂၤလီၤနီၤ ပာ်ဖျါဝဲဒၣ်ဒိၣ်ကတၢၢ်တဂၤ ဒီးအမါန့ၣ် မံၤဝဲဒၣ်လၢ Ri Son Ju နီၤ Ri Son Ju မ့မ့ၢ်လၢအဖုအီၤဒ်န့ၣ် လၢညါအဖုဒုးအိၣ်ထီၣ်ဝဲဒၣ် အဝဲ North Korea အသုးမုၢ်သံၣ်ဘိနီၤ အဝဲအိၣ်ဖုဂၤန့ၣ်ဒ်န့ၣ် အမံၤဝဲဒၣ်လၢ Kim Yo Sul နီၤ Kim Yo Sul ဒီးဖဲန့ၣ် ပာ်ဖျါဝဲဒၣ် ပှဲၤဒီးတၢ်သူၣ်ဖှံသးညီနီၤ နဲၣ်ပၠးဝဲဒၣ်အကမျၢၢ်လၢအဖိလီၤ ဒဲန့ၢ်လိာ်သးစု ပာ်ဖျါတၢ်စုတၢ်ကဝဲၤ နီၤ ခီပညီမ့ၢ်ဝဲဒၣ်မၤလၤကပီၤဝဲဒၣ်မုၢ်နံၤဒိၣ်မုၢ်နံၤထီသ့ၣ်နီၣ်ထီၣ်က့ၤဝဲဒၣ် ပှဲၤထီၣ်ဝဲဒၣ် သုးမုၢ်သံၣ်ဘိ 75 နံၣ်နီၤ ဒီးမ့ၢ်ဝဲဒၣ်ပာ်ဖျါဝဲဒၣ်အဖိမုၣ်န့ၣ် အခီပညီန့ၣ် ပဲာ်ထံနီၤဖးဝဲဒၣ်လၢဆူမဲာ်ညါန့ၣ်နီၤ အဝဲဒၣ် Kim Jong Un မ့ၢ်တကဲလၢကီၢ်ခိၣ်ဘၣ်န့ၣ် ပာ်လၢအကထီၣ်အလီၢ်န့ၣ် မ့ၢ်ဝဲဒၣ်အဖိမုၣ် Kim Jong Il တဂၤအံၤန့ၣ်လီၤ. မၤလိသ့န့ၢ်ဝဲဆိ ဒုးနဲၣ်ပၠးဝဲဆိလၢကမျၢၢ် ဒုးနဲၣ်ပၠးဆိဝဲလၢဟီၣ်ခိၣ် အဝဲမ့ၢ်တအိၣ်လၢၤဘၣ်န့ၣ် ပှၤလၢထီၣ်န့ၣ် ကမ့ၢ်ဝဲဒၣ် အဖိမုၣ်ဒီး ခီပညီလၢအဖုစိၤလၢဒုးအိၣ်ထီၣ်ဝဲဒၣ်သုးမုၢ်သံၣ်ဘိ North Korea အံၤမ့ၢ်ဂ့ၤ ဒီးလၢတစိၤဘၣ်တစိၤဒီးတုၤလီၤလၢအစိၤမ့ၢ်ဂ့ၤ ဒီးအဝဲမ့ၢ်တုၤလီၤလၢအဖိစိၤမ့ၢ်ဂ့ၤ ဒီးလၢဆူမဲာ်ညါအစိၤတဖၣ်အစိၤန့ၣ်နီၤ ခီပညီ သုးမုၢ်သံၣ်ဘိသ့ၣ်တဖၣ်လၢ North Korea န့ၣ်နီၤ ခီပညီ တၢ်ကဘၣ်ပၢအီၤ တၢ်ကဘၣ် control အီၤလၢ Kim အ family န့ၣ်လီၤ. Kim အ family ဒီးအိၣ်ဝဲ Kim Jong Un အ family နီၤ စးထီၣ်ဝဲဒၣ်လၢ Kim Yo Sul ဘျီ ခဲကဲ Kim Jong Un ခဲကဲကလီၤ ခဲအံၤတစိၤကလဲၤလၢ Kim Jong Il နီၤ အဃိသတးန့ၣ်ဒီး အဝဲဒၣ်သုးမုၢ်သံၣ်ဘိတစိၤဘၣ်တစိၤလၢ North Korea န့ၣ် ကဘၣ်တၢ်ပၢအီၤ ကဘၣ်တၢ် control အီၤ ဒီးအဝဲဒၣ်ပှၤလၢဒိၣ်စိန့ၣ်မ့ၢ်ဝဲဒၣ် Kim အ family န့ၣ်လီၤ. အဝဲဒုးသ့ၣ်ညါပၠးဝဲဒၣ်လၢဟီၣ်ခိၣ်ဒီတဖျၢၣ်နီၤ ပှၤဂၤသ့ၣ်ညါဝဲလံဘၣ်ဃးဒီး Kim Jong Un အဖိမုၣ်န့ၣ် အနီၢ်ကီၢ်န့ၣ် တၢ်လၢ North Korea န့ၣ် အဝဲသ့ၣ် family ယၤမနုၤအမတၤဂၤန့ၣ် တပိာ်ပာ်ဖျါဝဲဒၣ်လၢ ပှၤကမျၢၢ်မဲာ်ညါတၢ်ကစီၣ်အပူၤဘၣ်နီၤ မ့ၢ်တၢ်ကစီၣ်လၢ KCNA န့ၣ် KCNA န့ၣ် ပာ်ဖျါဝဲဒၣ် န့ၣ်လံန့ၣ်လီၤ. ပသ့ၣ်ညါဘၣ်ဝဲဒၣ်ဆူမဲာ်ညါဒီး ပှၤလၢအကထီၣ်ဝဲဒၣ် Kim Jong Un အလီၢ်န့ၣ် မ့ၢ်ဝဲဒၣ်အဖိမုၣ်အံၤန့ၣ်လီၤ. အဝဲန့ၣ်န့ၣ် တၢ်ကစီၣ်တခါလၢပာ်ဖျါန့ၢ်ပှၤ ဒီးဒ်သိးပတဲလီၤ အဝဲဒုးနဲၣ်ပၠးဝဲဒၣ် ဟီၣ်ခိၣ်ဒီတဖျၢၣ်လၢအအိၣ်ဝဲဒၣ်ဒီးအကျိဖးဒိၣ်လၢခးပာ်တရံးဟီၣ်ခိၣ်န့ၣ်န့ၣ် 17 ဖျၢၣ်ဒီးဒုးနဲၣ်ပၠးပှၤဒီးတၢ်လၢကျိဖးဒိၣ်လၢဂၤဂၤ ဒီးတၢ်စုတၢ်ဝဲၤလၢအဂၤန့ၣ် အိၣ်ဝဲဒၣ်ဒီဒူၣ်စ့ၢ်ကီးန့ၣ်လီၤ. အဝဲန့ၣ် တၢ်မၤအသးတခါလၢ North Korea တၢ်ဟူးတၢ်ဂဲၤ မၤလၤကပီၤဝဲဒၣ်အမုၢ်နံၤ သုးဘူးသုးဘိမုၢ်နံၤပှဲၤထီၣ်ဝဲဒၣ် 75 နံၣ်လံန့ၣ်လီၤ. စးထီၣ်လၢအဖုစိၤတုၤလၢအကစၢ်စိၤဒီးကတုၤဃီၤဝဲဒၣ်လၢအဖိမုၣ်အစိၤခဲကနံၣ်န့ၣ်လီၤ. ဒီးဖိသၣ် 10 နံၣ် 10 န့ၣ် ကျၢတၢ်ပသံးဘၣ် နာ်က့န့ၣ် မၤပၠးဆိဝဲဒုးနဲၣ်ပၠးဆိဝဲဘၣ်ဒၣ်မ့ၢ်နီၤ, လဲၤကွၢ်ဝဲဒၣ်လၢအနီၢ်ကစၢ်, သုးမ့ၢ်ဂ့ၤ တၢ်စုတၢ်ဝဲၤမ့ၢ်ဂ့ၤ ထံၣ်ဘၣ်ဝဲဒၣ်လၢအမဲာ်နီၤ, အဃိန့ၣ်တခါ အဃိန့ၣ် ပကလဲၤဝဲဒၣ်ဆူတၢ်ကစီၣ်ခံခါတခါနီၤ ဘၣ်ဃးဝဲဒၣ်လၢ Iran နီၤ ဒီပုၢ်ဝဲၢ် ပကတဲလိာ်သးတက့ၢ်, Iran န့ၣ် ခဲခဲအဝဲပာ်ဖျါန့ၢ်စ့ၢ်ကီးဝဲဒၣ်လၢတၢ်ကစီၣ်အပူၤ လၢအဝဲသ့ၣ်နီၢ်ကစၢ်ပာ်ဖျါဝဲဒၣ်အတၢ်ဂီၤမူ အတၢ်ဂီၤနီၤ ဘၣ်ဃးဝဲဒၣ်လၢ ပကတဲလဲၣ် လၢတၢ်ပူၤဟီၣ်ခိၣ်လာ်နီၤ ဟီၣ်ခိၣ်လာ်တၢ်ပူၤလၢအပာ်ဃာ်ဝဲဒၣ် drone မ့ၢ်ဂ့ၤ ကဘီယူၤခးတၢ်မ့ၢ်ဂ့ၤ ကဘီယူၤခးတၢ်လၢ အတီၢ်ဝဲဒၣ်ဒီးကျိဖးဒိၣ်ချံန့ၣ်မ့ၢ်နီၤ တဲဝဲဒၣ်ကဲန့ၣ် တဘျုးဘ့ၣ်ဒီးတဲဝဲဒၣ်အတၢ်လီၢ်တခါအံၤနီၤ ကွၢ်ဝဲသုကွၢ်ဝဲသုကွၢ်တၢ်ဂီၤပူၤ နဲၣ်ပၠးဝဲဒၣ်န့ၣ်မ့ၢ်နီၤ တၢ်လီၢ်တခါန့ၣ် တၢ်အိၣ်ဝဲဒၣ်ဖးလဲၢ်ညါလီၤ တၢ်အိၣ်ဝဲဒၣ်ဖးယိာ်ညါလၢဟီၣ်ခိၣ်လာ်န့ၣ်နီၤ ဒီးအိၣ်ဝဲဒၣ်တၢ်လီၢ်ဖဲလဲၣ်ဟီဒ်န့ၣ် တတဲဝဲဒၣ်ဘၣ် နာ်က့န့ၣ် အတဲဖျါဝဲတခါလၢခဲခဲအံၤန့ၣ် ယဲဒၣ်န့ၣ် ယအိၣ်ဝဲဒၣ်ဒီး ယ drone ယတ့ပာ်ဃာ်ဝဲဒၣ်တၢ်လီၢ်တၢ်ကျဲ ခီပညီအဝဲ အ factory အတၢ်မၤမ့ၢ်နီၤ တ့ထီၣ်ဝဲဒၣ် drone သ့ၣ်တဖၣ်သ့ၣ်အလီၢ်န့ၣ်လၢဟီၣ်ခိၣ်ပူၤန့ၣ် ဖးဒိၣ်ကံဖးလဲၢ်ကံနီၤ ဒီး drone အိၣ်ဝဲဒၣ်လၢအပူၤန့ၣ် ဒီဒူၣ်ပာ်ဃာ်ဝဲဒၣ် ဒီးအဝဲဒၣ်ပကတဲလဲၣ် ဒီးအဝဲဒၣ်ကဘီယူၤသ့ၣ်ပာ်ဃာ်ဝဲဒၣ်ဒီဒူၣ်စ့ၢ်ကီးလၢ ဟီၣ်ခိၣ်လာ်တခါအံၤ ယိာ်မးနီၤ ဒီးခီပညီမ့ၢ်တၢ်လီၢ်လၢအ safe လီၤနီၤ ဒီးပာ်ဖျါဝဲဒၣ်ဒ်အံၤနီၤ ခီပညီ နသ့ၣ်ညါလီၤ Iran ဒီးအံၣ်စရ့လးတဘၣ်လိာ်သးဘၣ် ပသ့ၣ်ညါလီၤ လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ ခီပညီအဲၣ်ဒိးတဲဘၣ်ဝဲဒၣ် ခီပညီအဲၣ်ဒိးဒုးနဲၣ်ပၠးဝဲဒၣ်အဒုၣ်အဒါသ့ၣ်တဖၣ်န့ၣ်လၢ အတၢ်အိၣ်မ့ၢ်နီၤ နာ်က့အိၣ်တၢ်လီၢ်ဖဲလဲၣ်တတဲဘၣ် အတဲဝဲတဘူၣ်ဝဲလဲၣ်နီၤ အမ့ၢ်တဲဝဲဒီးခဲကအုဒီးပှၤ မၤဟးဂီၤနတၢ် တကြၢးဘၣ်မ့ၢ်တစံးဘၣ်မ့ၢ်ဧါ အဃိသတးန့ၣ်တတဲဘၣ် နာ်က့အဲၣ်ဒိးတဲဝဲဒၣ်လၢသးတၢ်အိၣ်နီၤ အဃိန့ၣ်ဒ်သိးလၢပှၤလၢအထီဒုၣ်ထီဒါသ့ၣ်တဖၣ်ဒီး ဒုၣ်ဒါသ့ၣ်တဖၣ်ဒီးကပျံၤဘၣ်အီၤ မ့ၢ်ကကၠီမနုၤမတၤမ့ၢ်နီၤ ဒီးတဲဝဲဒၣ်နီၤ သုကွၢ်ဝဲဒၣ်ဖဲန့ၣ် အိၣ်ဝဲဒၣ်ဒီးကဘီယူၤတဘျုးဘ့ၣ်ဒီး drone ဒီဒူၣ်နီၤ အဝဲန့ၣ်န့ၣ် Iran ပာ်ဖျါဝဲဒၣ်တၢ်ဟူးတၢ်ဂဲၤနီၤ မ့ၢ်ဝဲဒၣ်ဒ်သိးလၢ မုၢ်တနံၤလၢတၢ်မ့ၢ်ခးလိာ်သး တၢ်မ့ၢ်ဒုးလိာ်သးဒီးဒုၣ်ဒါ ပစံးဒၣ်ဒိၣ်ဒ်သိးအံၣ်စရ့လးနီၤ အံၣ်စရ့လးမ့ၢ်ဟဲခးပှၤမ့ၢ်ဂ့ၤ ပမ့ၢ်ဘၣ်ခးအီၤမ့ၢ်ဂ့ၤန့ၣ် ခဲခဲန့ၣ် ပတၢ်အိၣ်လံနီၤ ပတၢ်လီၢ်တၢ်ကျဲအိၣ် ပပာ်ဃာ်အိၣ်ဒီဒူၣ်နီၤ drone သ့ၣ်မနုၤသ့ၣ် ဒုးနဲၣ်ပၠးဝဲဒၣ်ဒ်သိးလၢဒုၣ်ဒါသ့ၣ်တဖၣ်န့ၣ် ကကၠီအဂီၢ်န့ၣ်လီၤ. တဲဝဲဒၣ်တၢ်လီၢ်သ့ၣ်တဖၣ်န့ၣ် ဖးလဲၢ်ကံဖးထီကံ ဒီးအိၣ်ဝဲဒၣ်လၢဟီၣ်ခိၣ်ပူၤန့ၣ် ယိာ်မးနီၤ မ့ၢ်ကခးလီၤလၢကျိဖးဒိၣ်နာ်က့တတုၤလီၤဘၣ် ပၠးဝဲဒၣ် အိၣ်ဝဲဒၣ်တၢ်လီၢ်ဖဲလဲၣ်ဟီဒ်န့ၣ် တတဲဝဲဒၣ်ဘၣ်န့ၣ်လီၤ. အဃိန့ၣ် ပသ့ၣ်ညါဘၣ်ဝဲဒၣ်လၢတဘျီညါအံၤနာ်က့န့ၣ် Iran န့ၣ် ဂုာ်ကျဲးစၢး ဒီး Iran န့ၣ် အဝဲဂုာ်ကျဲးစၢးဟးတ့ထီၣ်ဝဲဒၣ် ပှၤတ့ထီၣ်ဝဲဒၣ် drone အ company အ factory န့ၣ်မ့ၢ်နီၤ လၢ Middle East န့ၣ် တၢ်လီၢ်တဘျုးတီၤညါ တၢ်လီၢ်တဘျုးတီၤညါလၢအကစၢ်ကီၢ်ပူၤန့ၣ်အိၣ်က့ၤ ပှၤလဲၤဆီလီၤဝဲဒၣ်လၢပှၤကီၢ်ပူၤလၢအသိၣ်အမှံၤကီၢ်န့ၣ်အိၣ်က့ၤနီၤ တ့ထီၣ်ဂုာ်ကျဲးစၢးတ့ထီၣ် drone အါမးန့ၣ်လီၤ. တၢ်လၢ Iran အ drone န့ၣ် အပှ့ၤဘၣ်န့ၢ်ဝဲဒၣ်ကီၢ်အဂၤအ drone မ့ၢ်နီၤ အဝဲသ့ၣ်တ့ ပှၤပှ့ၤမ့ၢ်အိၣ်ဒီးဆါနီၤ သိၣ်မှံၤသ့ၣ်တဖၣ်မ့ၢ်ပှ့ၤဒီးဆါ အဃိသတးန့ၣ်ဒီး အဝဲပာ်ဖျါဝဲဒၣ်ခဲခဲမုၢ်မဆါတနံၤညါ Iran နာ်က့န့ၣ် ဂုာ်ကျဲးစၢး မၤလဲၤထီၣ်လဲၤထီဝဲဒၣ်တၢ်စုတၢ်ဝဲၤန့ၣ် အတၢ်ဂ့ၤထီၣ်ဖးရၤညါနီၤ ဒီးကျိဖးဒိၣ်မ့ၢ်ဂ့ၤ တမ့ၢ်ထဲ drone ဘၣ်ဒီး ကဘီယူၤခးတၢ်မ့ၢ်ဂ့ၤန့ၣ် အိၣ်ဝဲဒၣ်အါမးန့ၣ်လီၤ. ဒီးဒ်န့ၣ်အသိးလၢအမ့ၢ်ဝဲဒၣ် nuclear နီၤ nuclear န့ၣ် nuclear တၢ်စုတၢ်ဝဲၤန့ၣ် ဂုာ်ကျဲးစၢးမၤဝဲလဲၤလူနီၤ အဝဲတမၤဝဲလၢအတၢ်လီၢ်ဘၣ် တမၤဝဲလၢအကီၢ်ဘၣ်နီၤ အဝဲဂုာ်ကျဲးစၢးဟးမၤဝဲဒၣ်လၢပှၤသိၣ်အမှံၤကီၢ်န့ၣ်လီၤ. အဝဲန့ၣ်တၢ်မၤအသးဂုာ်ကျဲးစၢးမၤလဲၤထီၣ်လဲၤထီဝဲဒၣ် nuclear တၢ်စုတၢ်ကဝဲၤန့ၣ်လီၤ. ဒီးပှၤအါဂၤဒ်သိးလၢပတဲ ဒ်သိးလၢပသ့ၣ်ညါအသိးနီၤ အမဲရကၤတဘၣ်အသးလၢ Iran န့ၣ် ကမၤတ့ထီၣ်ဝဲဒၣ်တၢ်စုတၢ်ကဝဲၤလၢအမ့ၢ်ဝဲဒၣ် nuclear ဘၣ် ဒီးလၢအံၣ်စရ့လးတခီန့ၣ် ကတြီဝဲဒၣ်တဲာ်တဲာ်လီၤ. မ့ၢ်သ့ၣ်ညါဒီး မ့ၢ်သ့ၣ်ညါထွဲတၢ်ဂ့ၢ်တၢ်ကျိၤလၢ Iran ဟူးဂဲၤဝဲဒၣ်ဘၣ်ဃးလၢကတ့ထီၣ်ဝဲဒၣ် nuclear တၢ်စုတၢ်ကဝဲၤန့ၣ် မ့ၢ်သ့ၣ်ညါတၢ်လီၢ်တၢ်ကျဲန့ၣ် အဝဲခးဆိဝဲမးမးလီၤနီၤ, မၤလီၤဆိဝဲဒၣ်အကျိဖးဒိၣ်မးမးလီၤ. အဃိသတးန့ၣ်ဒီး Iran န့ၣ် ဘၣ်မၤခူသူၣ်မၤခူလံာ်ဝဲစ့ၢ်ကီး, ဒီးပှၤမ့ၢ်တြီအီၤ ပှၤမ့ၢ်ဘဲအီၤနာ်က့န့ၣ် အဝဲတကနၣ်စ့ၢ်ကီးဘၣ်နီၤ, ဂုာ်ကျဲးစၢးမၤဝဲဒၣ် ဒ်သိးလၢကဒုးဝဲဒၣ်အဒုၣ်အဒါန့ၣ်မ့ၢ်ဂ့ၤ ဒီးဒီသဒၢလီၤကစၢ်သးန့ၣ်မ့ၢ်ဂ့ၤန့ၣ်လီၤ. ဒီး Iran န့ၣ် အဝဲ ခဲခဲအံၤန့ၣ် ဒ်သိးယတဲတ့ၢ်တၢ်ကစီၣ်လၢအပူၤကွံာ်တဘိန့ၣ် လၢမဟါကအုန့ၣ်နီၤ မဟါတဟါဖးယံာ်လံ Iran န့ၣ် အဝဲပာ်ဖျါစ့ၢ်ကီးဝဲဒၣ်ဒီး အိၣ်ဝဲဒၣ်ဒီး အ company လၢ nuclear နီၤ ခီပညီ nuclear အသဟီၣ် nuclear အဝဲ chemical သ့ၣ်တဖၣ်န့ၣ်လၢ ကတ့ထီၣ်ဝဲဒၣ်ဘၣ်ဃးလၢကသူဝဲဒၣ်လၢလီသဟီၣ် တမ့ၢ်ဝဲဒၣ်လၢကတ့ထီၣ်ဝဲဒၣ်တၢ်စုတၢ်ကဝဲၤတမ့ၢ်ဘၣ်. အဝဲန့ၣ်န့ၣ် မ့ၢ်ဝဲဒၣ် first step မ့ၢ်နီၤ မ့ၢ်ဝဲကျဲတပတီၢ်လၢအဝဲဒၣ်န့ၣ် စးထီၣ်ဟူးဂဲၤဝဲဒၣ်ဘၣ်ဃးဒီး nuclear နီၤ ဒီးဘၣ်သ့ၣ်သ့ၣ်လၢအတၢ်န့ၣ် ကအါန့ၢ်ဒံးဝဲဒၣ်လၢ တ့ထီၣ်ဝဲဒၣ် ကသူဝဲဒၣ်လၢ electricity ကသူဝဲဒၣ်လၢ တၢ်ဖိတၢ်လံၤအဂီၢ်န့ၣ်နီၤ နာ်က့န့ၣ် အတတဲဖျါဝဲဘၣ် အတဲဝဲဒၣ်လီၤလၢကသူဝဲဒၣ်လီၤလၢ electricity တၢ်ဂ့ၢ်တၢ်ဘၣ် energy သ့ၣ်အဂီၢ်လီၤနီၤ nuclear သ့ၣ်တဖၣ်န့ၣ် တသူဝဲဒၣ်လၢကတ့ထီၣ်တၢ်စုတၢ်ကဝဲၤဘၣ်နီၤ အတဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ် ပှၤတ trust ဘၣ်နီၤ အမဲရကၤတ trust စ့ၢ်ကီးဘၣ်နီၤ တၢ်ဘၣ်ယိၣ်ဝဲဒၣ်လၢတဆီတဆီန့ၣ် အဝဲန့ၣ်အိၣ်ဝဲဒၣ်တၢ်ဟူးတၢ်ဂဲၤလၢကမၤဒိၣ်ထီၣ်ဝဲဒၣ် အ nuclear factory သ့ၣ်အပတီၢ်န့ၣ် system သ့ၣ်တဖၣ်န့ၣ် ကအါထီၣ်အါထီၣ်ဒီး ကတ့ထီၣ်ဝဲဒၣ် nuclear တၢ်စုတၢ်ကဝဲၤအစးထီၣ်လၢအခီၣ်ထံးလၢအဆံးဆံးဖိနီၤ ဆံးဆံးဖိလီၤ ဆူမဲာ်ညါလီၤကလဲၤလၢအဒိၣ်ထီၣ်ဒိၣ်ထီၣ်သ့န့ၣ်လီၤ. အဃိန့ၣ်န့ၣ် အမဲရကၤမ့ၢ်အံၣ်စရ့လးမ့ၢ်န့ၣ် ကွၢ်ဟုၣ်ဝဲဒၣ် Iran အခီၣ်ခါန့ၣ် ဘူးဘူးလီၤနီၤ. အဃိန့ၣ် ကွၢ်ဟုၣ်ဘူးဘူးလီၤ sanction ဝဲ ban ဝဲ ဘၣ်ဆၣ်သနာ်က့ Iran န့ၣ် လၢတၢ်ခူသူၣ်ပူၤန့ၣ် ဟူးဂဲၤဝဲဒၣ်ဖဲလၢအတၢ်ကူၣ်ဘၣ်ကူၣ်သ့အိၣ်န့ၣ် မၤဝဲဒၣ်န့ၣ်လီၤ. ညီနုၢ်န့ၣ် တၢ်လၢ Iran န့ၣ် အဝဲတပာ်ဖျါဝဲဒၣ် အဝဲသ့ၣ်တၢ်စုတၢ်ကဝဲၤသ့ၣ်မနုၤသ့ၣ် တပာ်ဖျါဘၣ် တုၤလၢအမ့ၢ်ပာ်ဖျါလီၤန့ၣ် အဝဲန့ၣ်န့ၣ် ဘၣ်သ့ၣ်အ get ready ဖးဒိၣ်လံမ့ၢ်နီၤ. ဒ်သိးပထံၣ်ဘၣ်တၢ်ဂီၤမူခဲအံၤန့ၣ် အဝဲ ready န့ၣ် ပျဲဝဲလၢဟီၣ်ခိၣ်ပူၤတၢ်ဖးလၢ်တခါန့ၣ်နီၤ. အန့ၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ် မုၢ်မဆါတနံၤညါအံၤ ဘၣ်တၢ်ဒုးနဲၣ်ဝဲဒၣ်လၢ အနီၢ်ကစၢ် video clip အနီၢ်ကစၢ်တၢ်ဂီၤသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် ပသ့ၣ်ညါဘၣ်လံနီၤ. အဃိန့ၣ် ပနၢ်ဟူဝဲဒၣ်လၢကီၢ်မုၢ်နုာ် ကီၢ်မုၢ်ထၢလၢ အဝဲဒၣ်တၢ်ခၢၣ်သး Middle East ဖဲလဲၣ်ဖဲလဲၣ်န့ၣ်နီၤ ပှၤအါဂၤန့ၣ် ဂုာ်ကျဲးစၢးဟူးထီၣ်ဂဲၤထီၣ်ဒီး ဂုာ်ကျဲးစၢးမၤလဲၤထီၣ်လဲၤထီ ပာ်ကီၤဃာ်ဝဲဒၣ် nuclear ပာ်ကီၤဃာ်ဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် အါမး. အဃိသတးန့ၣ် ဟီၣ်ခိၣ်အစ့ၢ်ကနုာ်န့ၣ် တညီဒိၣ်ဒိၣ်လၢၤဘၣ်နီၤ. ဟီၣ်ခိၣ်ဘၣ်ကွၢ်ဆၢၣ်မဲာ်ဒီး ပှၤဟီၣ်ခိၣ်ဖိ တၢ်စုတၢ်ကဝဲၤ တၢ်စုတၢ်ပျၢ်တကးဘၣ် ဟီၣ်ခိၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး nature တၢ်ဆီတလဲဒ်အမ့ၢ်ဝဲဒၣ် weather တၢ်ဟီၣ်ခိၣ်ကိၢ်ဒိၣ်ဒိၣ်န့ၣ် ဟီၣ်ခိၣ်န့ၣ်တူၢ်တပှဲၤလၢၤဘၣ်နီၤ ဒီပုၢ်ဝဲၢ်. ဒ်သိးပကဲပှၤကညီပဟ့ၣ်တၢ်အဒိ ဒ်သိးပကဲပှၤကညီန့ၣ် ပအိၣ်ပမ့ၢ်တဆိးက့ဘၣ်န့ၣ် တၢ်ကိၢ်မ့ၢ်တထီၣ်ဘၣ်န့ၣ် အဝဲဒၣ်ပမိၢ်ပှၢ်သ့ၣ်မနုၤသ့ၣ် အ့စ့လီၤနီၤ. တုၤလၢတၢ်ကိၢ်မ့ၢ်ထီၣ် degree မ့ၢ်ဒိၣ်လီၤန့ၣ် ပမိၢ်ပှၢ်န့ၣ်မၤတပ့ၢ်လၢၤဘၣ်နီၤ. အဃိဒီးဒ်န့ၣ်သိးလီၤ ဟီၣ်ခိၣ်န့ၣ်က့န့ၣ် အဝဲဘၣ်ကွၢ်ဆၢၣ်မဲာ်နာ်က့က့န့ၣ် အမျိုးမျိုးနီၤ. အဃိန့ၣ်န့ၣ် လၢတၢ်ဆဲန့ၣ်အဃိန့ၣ် ဟီၣ်ခိၣ်န့ၣ်ကဲထီၣ်ဝဲဒၣ်လၢ ထံဒိၣ်လီၤဟီ အမ့ၢ်အဝဲဒၣ်ကစၢၢ်မ့ၣ်အူပိၢ်ဖးဟီ အမ့ၢ်ကလံၤမုၢ်လီၤဧါနီၤ. ဘၣ်ဒီးအဝဲ မတၤလဲၣ် earthquake န့ၣ် ဟီၣ်ခိၣ်ဟူး တၢ်သံတၢ်ပှၢ်တၢ်ဟးဂီၤသ့ၣ်တဖၣ်န့ၣ် ပိာ်ထွဲထီၣ်အခံဝဲဒၣ်ဒီဒိၣ်ထီၣ်ထဲန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သုမ့ၢ်က့ၤဆိကမိၣ်ကဒါက့ၤ ဟီၣ်ခိၣ်န့ၣ်အိၣ်တဖျၢၣ်လၢပအိၣ်ခဲအံၤလီၤ. ဘၣ်ဆၣ်န့ၣ် ဟီၣ်ခိၣ်လၢညါတဖျၢၣ်ဒီး ဟီၣ်ခိၣ်ခဲတဖျၢၣ်တၢ်အိၣ်သးန့ၣ် ဆီတလဲဝဲဒၣ်န့ၣ်လီၤ. အဃိန့ၣ် ကက့ၤဘၣ်ဒံးအလီၢ်လီၢ်န့ၣ် ဘၣ်ဝဲတသ့လၢၤဘၣ်နီၤ. အကအိၣ်ဝဲဒၣ်လၢနးထီၣ်နးထီၣ်နးထီၣ်န့ၣ်လီၤ. ပတဲဘၣ်န့ၣ်လိာ်သးတၢ်ကစီၣ်တဘိညါအံၤ ဒီးခံကတၢၢ်မ့ၢ်ဝဲဒၣ် ခ့ကၠီအိၣ်တၢ်ဟူးတၢ်ဂဲၤဒုးနဲၣ်ပၠးဝဲဒၣ်ဆူဟီၣ်ခိၣ်လံ. အဃိန့ၣ်န့ၣ် ဖးမးညါစ့ၢ်ကီးညါနီၤ North Korea န့ၣ် အဝဲသုးသ့ၣ်တ့ထီၣ်ဝဲဒၣ် ဒုးအိၣ်ထီၣ်ဝဲန့ၣ် 75 နံၣ်လံစ့ၢ်ကီးနီၤ ဖးယံာ်ဖိလံက့နီၤ. အဃိန့ၣ် အတၢ်တလီၤပှီၤဘၣ် အတၢ်တလီၤဃီၤဘၣ် ပှၤမၤနၢၤအီၣ်ဃီန့ၢ်စ့ၢ်ကီးဘၣ်. အဃိန့ၣ် တၢ်န့ၣ်ဖးတူၢ်ညါယ့နီၤ ဒီး Iran တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. အဃိန့ၣ် စံးဘျုးစံးဖှိၣ်ဝဲဒၣ် ပှၤကိးဂၤဒဲးဒိကနၣ်တၢ်ကစီၣ်တဘိညါအံၤ ပကထံၣ်လိာ်ကဒီးသးလၢလီၢ်ခံန့ၣ်လီၤ. တၢ်ဘျုး.